လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ် တဟါညါယတိၢ်န့ၢ်ဘၣ်တၢ်ကစီၣ်တခါနီၤ လၢဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ်နီၤ, တၢ်ကစီၣ်ခီၣ်ထံးခီၣ်ဘိန့ၣ်ဒီး ဟဲဝဲဒၣ်လၢ VOA လၢပယီၤကျိာ်အတၢ်ကစီၣ်နီၤ, အဝဲဒၣ် တၢ်ကစီၣ်တခါအံၤန့ၣ်ဒီး တံၤသကိးလၢအဲၣ်ဘၣ်ယၤတဂၤ အဝဲကွဲးဒုးကဲထီၣ်န့ၢ်ယၤ လၢပှၤကညီအကျိာ်နီၤ, တၢ်ကစီၣ်တခါဒ်ကွဲးဝဲဒၣ်ထီ အဃိသတးဒီးန့ၣ်ဒီး ယဆိကမိၣ်သးယကတဲညီလၢအဂ့ၢ်အကျိၤဖုၣ်ကိာ်ဖိလီၤ, ယကဖးအါတစဲးဖိ, ဒီးတၢ်ကစီၣ်တခါအံၤန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ် ကဲထီၣ်ကဒီးဝဲဒၣ်အသးဒီသီခါကဒီးလံ, လၢအပူၤကွံာ်န့ၣ် သီခါဖးဒိၣ်တပၤ ပယီၤသုးခးဝဲဒၣ် ယူၤကွံာ်ဝဲဒၣ်, အဃိသတးဒီးန့ၣ်ဒီး တၢ်ဆၢကတီၢ်ပူၤကွံာ်စှၤသီလီၤ မၤကဒီးလံနီၤ, ပယီၤသုးခးသံကဒီးသီခါတပၤကဒီးလံ, အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါအံၤ လၢညါတိခိၣ်တပၤန့ၣ်ဒီး ပယီၤသုးဒုးတဲဝဲဒၣ်လၢခးကမၣ်ဘၣ်ဝဲ, ဝံသးစူၤတိခိၣ်န့ၣ် တတဲဝဲဒၣ်လၢအခးကမၣ်ဝဲဒၣ်ဘၣ်, ပဲာ်အၢပဲာ်သီဝဲဒၣ်လၢ PDF ခးဝဲ, အဃိသတးဒီးန့ၣ်ဒီး လၢခံမးန့ၣ် သီခါလၢအတယူၤဘၣ်တပၤလၢအဘၣ်ဒိတပၤန့ၣ်ဒီး တဲဖျါထီၣ်က့ၤတၢ်မ့ၢ်တၢ်တီ ပှဲၤဒီးတၢ်အုၣ်သးသ့ၣ်တဖၣ်လၢလၢပှဲၤပှဲၤအဃိန့ၣ်ဒီး ပယီၤသုးသမၢဝဲဒၣ်တသ့လၢၤဘၣ်, တၢ်တဝီန့ၣ်ဒီး ပယီၤသုးဘၣ်အၢၣ်လီၤန့ၢ်ဆူၣ်ဝဲဒၣ်န့ၣ်လီၤ. အအံၤတဝီအံၤကဲထီၣ်ကဒီးသးဒီးသီခါလၢအဂၤတပၤကဒီးလံ, ပယီၤသုးခးကဒီးဝဲဒၣ်လံ. အဃိသတးန့ၣ် တကၠိၣ်ကၠိၣ်ခးသီခါ တကၠိၣ်ကၠိၣ်ခးသီခါ ပဲာ်အၢပဲာ်သီကဒီးဝဲဒၣ်လၢ PDF အတၢ်မၤလီၤ. အဃိသတးန့ၣ် တၢ်တခါယကနၣ်ဃီၤဘၣ်ဒီး အတလိၤဘၣ်ယနၢ်လၢၤဘၣ်နီၤ, အတၢ်ပညိၣ်န့ၣ် မ့ၢ်ကီၣ်ကးခးသံသီခါလိၤလိၤဟီ အတဲတဘၣ်ဘၣ်. ဘၣ်ဆၣ်နာ်က့ၤဒီးန့ၣ်ဒုး အဝဲခွံပူၤအခိၣ်ဒီယုၢ်လီၤ. ကဲ, အဝဲတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ စခမ စယၤတီ သီခါနူၤပၢယူၤကွံာ်အံၤ သုးကီၣ်ကးမူဒါအိၣ်ဝဲဒၣ်န့ၣ် သီခါဖးဒိၣ်စယၤတီ လၢတီခိၣ်ရိၣ်မဲဝဲ ပှၤပာ်ဖျါထီၣ်သး သဘ့ၤမိၣ်တပၤတဲဝဲဒၣ်န့ၣ်လီၤ. အဝဲန့ၣ် VOA မ့ၢ်ဝဲဒၣ်တၢ်ကစီၣ်ခိၣ်တီဒ်သိးယတဲမုၢ်ကီၢ်န့ၣ်လီၤ. ခီဖျိလၢတၢ်ကစီၣ်ထီအဃိသတးန့ၣ်ဒီး ယကလဲၤချ့တစဲးဖိ ကွဲးကဒီးဝဲဒၣ်ဆူမဲာ်ညါ ပကိဝ့ၢ် ဝ့န့ၣ်မ့ၣ်တၢ်ယိၣ် ဖၠၣ်အတၢၣ် သီခါနူၤပၢ ဘၣ်တၢ်ခးအီၤဝံၤ စှၤသီအတီၢ်ပူၤ မါဒလ့ကီၢ်ခီ မ့ၢ်ဆၣ်ဝ့ၢ် သီခါနူၤပၢတပၤ ဘၣ်တၢ်ခးအီၤဒီးယူၤကွံာ်ဝဲဒၣ်န့ၣ်လီၤ. သုးကီၣ်ကးတပၤပာ်ဖျါဝဲလၢတၢ်ဒီသဒၢသုးခးဝဲ သနာ်က့လီၢ်ကဝီၤဖိတဖၣ် တဲဝဲဒၣ်လၢသုးတကပၤခးဝဲဒၣ်န့ၣ်လီၤ. အဝဲန့ၣ်ဒုးသမၢခွံပူၤအခိၣ် ဒ်သိးယတဲလၢအပူၤကွံာ်န့ၣ်လီၤ, ခွံလၢအစ့ၣ်ထံထံၣ်, ခွံလၢအဆွဲထံထံၣ်, ခွံလၢအဖီခိၣ်ထံထံၣ်, ခွံလီၤကဒါဝဲထံထံၣ်, နီၢ်ခွံဝဲသ့ၣ်ကိးကပၤဒဲးလီၤ တၢ်လၢပယီၤသုးန့ၣ် ကွဲးကဒီးဝဲဒၣ်ဆူမဲာ်ညါ ပူၤကွံာ်လါယူၤ 23 သီ ဟါခီတကပၤ မါဒလ့ကီၢ်ခီ မ့ၢ်ဆၣ်ဝ့ၢ် ဒီးမံကၠံသမျါ သဝီအဘၢၣ်စၢၤ မၠၣ်ပူၣ်ညၣ် ပှၤမၤစၢၤတၢ်ကရူၢ် ပှၤဂ့ၢ်ဝီတၢ်တိစၢၤမၤစၢၤသိလ့ၣ် ဘၣ်တၢ်ခးအီၤဒီး စခမ သဝီသီခါနူၤပၢယူၤကွံာ်ဝဲ ဒီးသဝီဖိဘၣ်ဒိတဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ခးသီခါနီၢ်ခံပၤတပၤ လၢတၢ်ဆၢကတီၢ်စှၤသီအတီၢ်ပူၤ ကွဲးကဒီးဝဲဒၣ် ဝ့န့ၣ်မၣ်တညိၣ်ဖၠၣ်တၢၣ် သီခါနူၤပၢ ဘၣ်တၢ်ခးအီၤဝံၤ အဘၢၣ်စၢၤအိၣ်ယဲၢ်သီ မါဒလ့ကီၢ်ခီအပူၤ ဘၣ်တၢ်ခးကဒီးသီခါနူၤပၢတပၤ ဒီးယူၤကွံာ်ဝဲဒၣ်န့ၣ်လီၤ. ဘၣ်ဃးဒီး စခမ သဝီ သီခါနူၤပၢ ဘၣ်တၢ်ခးအီၤယူၤကွံာ်ဝဲဒၣ်န့ၣ် သုးကီၣ်ကးတကပၤတဲဝဲလၢ PDF ပှၤမၤပိၢ်မၤဂီၤတၢ် ပှၤအၢဖိခးဝဲ ဒီးမ့ၢ်လၢကမျၢၢ်တကပၤတခီတဲဝဲသုးတကပၤခးဝဲဒၣ်န့ၣ်လီၤ. ခီပညီန့ၣ်ဒီး ဆိကမိၣ်ဝဲဒၣ်လၢပှၤကမျၢၢ်တမ့ၢ်တၢ်တထံၣ်ချုးဝဲဒၣ်ဘၣ်ခီအသၢ, အဃိသတးဒီးန့ၣ် ဒ်သိးဒီးအခိၣ်ကပူၤအဂီၢ်န့ၣ်ဒီး အဝဲဒၣ်ဘၣ်ကရီတဲဆိပာ်စၢၤဝဲဒၣ်လီၤ. ဘၣ်ဆၣ်နာ်က့ဒီးသဝီဖိဒီးအုၣ်သးဒူဒူ တဲဝဲဒၣ်ပှၤခးတၢ်န့ၣ် တမ့ၢ် PDF ဘၣ်, မ့ၢ်ပယီၤသုးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ယူၤထီၣ်ဝဲဒၣ် မ့ၢ် ယူၤထီၣ် ယူၤကွံာ်ဝဲဒၣ် စခမ မတၤဒုလီၤ သီခါနူၤပၢအံၤ ဘၣ်တၢ်ခးဝဲဒၣ်အီၤ ဖဲအလဲၤဆှၢဝဲပှၤဆါ လၢမ့ၢ်ဆၣ်တၢ်ဆါဟံၣ်ဝံၤ ဖဲအဟဲက့ၤလၢကျဲအဆၢကတီၢ်ခါန့ၣ်လီၤ. တၢ်ခးအီၤအလီၢ်န့ၣ် မ့ၢ်ဝဲဒၣ်ဖဲ မ့ၢ်ဆၣ်ဝ့ၢ်အကတၢၢ် ဘူးဒီး 18 ကဝီၤဒ့ ကျဲလဲၤတရံးဝ့ၢ်န့ၣ်လီၤ. တၢ်လီၢ်အဝဲန့ၣ် သုးတၢ်ဘံၣ်တၢ်ဘၢအိၣ်ဝဲအလီၢ်န့ၣ် လီၢ်ကဝီၤဖိတဲဝဲဒၣ်န့ၣ်လီၤ. ဖျါဝဲဒၣ်လၢသီခါလၢအယူၤကွံာ် လၢဘၣ်တၢ်ခးအီၤဒီးယူၤကွံာ်တပၤအံၤန့ၣ် လဲၤဆှၢဝဲဒၣ်ပှၤဆါလၢတၢ်ဆါဟံၣ်တဲဝဲဒၣ် ဖဲအဟဲက့ၤလၢကျဲအခါန့ၣ်လီၤ. ဘၣ်တၢ်ခးအီၤလၢပှၤဘၣ်မူဘၣ်ဒါပယီၤသုးတကပၤန့ၣ်လီၤ. အဝဲန့ၣ်ဒီး ပှၤသဝီဖိ လၢအထံၣ်တၢ်သ့ၣ်တဖၣ်န့ၣ် တဲဝဲဒၣ်ကကန့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤမၤကဒီးသးဒ်လဲၣ် ဒီပုၢ်ဒီဝဲၢ် ပကလဲၤကွၢ်ကွၢ် လီၢ်ကဝီၤဖိလၢအအိၣ်ဘူးဒီးတၢ်ခးကဲထီၣ်အလီၢ်တဂၤန့ၣ် တဲပၠးဝဲဒၣ်ဒ်အံၤန့ၣ်လီၤ. ကဲ ကွဲးကဒီးဝဲဒၣ်ဒ်အံၤ သီခါနိၣ်ပၢန့ၣ် ဟါလီၤသီသီအကတီၢ်န့ၣ် ကိးဃုာ်ဝဲအသကိးတဂၤ လၢကလဲၤဆှၢဝဲစးခမ သဝီဖိ ပှၤဆါဆူမ့ဆါတၢ်ဆါဟံၣ်လီၤ. လၢကျဲန့ၣ် သုးကီၣ်ကး ဒီးဖၠူစီၤထံတဖၣ် စံးတၢ်အိၣ်အဃိ သီခါနိၣ်ပၢန့ၣ် နီၣ်ကါလၢအနီၢ်ကစၢ်ကိးဒၣ်အံၤန့ၣ်လီၤ. လၢအပူၤကွံာ်စ့ၢ်ကီး တၢ်မၤစၢၤအကပၤကပၤ ဆှၢထီၣ်ဆှၢလီၤပှၤဆါ မ့ၢ်ဂ့ၤ, တၢ်လိၣ်လၢအဂၤမ့ၢ်ဂ့ၤ မ့ၢ်အိၣ်ထီၣ်န့ၣ် သီခါနိၣ်ပၢ လဲၤလၢအနီၢ်ကစၢ်ထီဘိလီၤ. မ့ၢ်လၢအဘၣ်ယိၣ်တၢ်လၢအတကးအဂီၢ်အဃိန့ၣ်လီၤ. အဝဲအံၤသီခါလၢအယူၤကွံာ်တပၤအံၤ မ့ၢ်ပှၤလၢအဲၣ်ဘၣ် ပကတဲတ့ၢ်မးလၢ အတကးသ့ၣ်တဖၣ်ဒိၣ်မး, တၢ်ကစီၣ်န့ၣ်ကွဲးဝဲဒၣ်လၢ သ့ၣ်ညါဝဲဒၣ်လၢအိၣ်ဒီးတၢ်သမံသမိးအလီၢ်န့ၣ် တအဲၣ်လၢအတကးသ့ၣ်တဖၣ်န့ၣ် နီၣ်ကါဘၣ်, နီၣ်ဝဲဒၣ်လၢကစၢ်လီၤ. အခီပညီန့ၣ်ဒီး တယာ်ဝဲဒၣ်လၢ ဖၠူစီၤထံ ဒီးပယီၤသုးန့ၣ်ဒီး မ့ၢ်ထံၣ်အီၤန့ၣ်ဒီး အခီပညီခီဖျိလၢအဝဲမ့ၢ်ပှၤလၢ အအိၣ်လၢတၢ်ဘူၣ်တၢ်ဘါအက့ၢ်အဂီၤအဃိသတးဒီးန့ၣ် တယာ်ဝဲဒၣ်လၢ ပယီၤသုးန့ၣ်ဒီး အတၢ်ယူးယီၣ်ပာ်ကဲကအိၣ်တစဲးဖိကကန့ၣ်မး. အဃိသတးဒီးပှၤသဝီဖိတဲဝဲဒၣ်လၢသီခါဝဲအံၤ မ့ၢ်ပှၤလၢအမၤစၢၤတၢ်ထီဘိန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးဝဲဒၣ်ဒ်အံၤ အဝဲန့ၣ် ပှၤဆါအိၣ်အဃိ လဲၤဆှၢဝဲဒၣ်ပှၤဆါဆူ မ့ဆါတၢ်ဆါဟံၣ် ဒီးဟဲက့ၤလၢကျဲအဆၢကတီၢ်န့ၣ် lockdown ဆၢကတီၢ်တလၢကွံာ်ဝဲလံန့ၣ်လီၤ. ကဘၣ်ဖဲ 9 နၣ်ရံၣ် 30 ပနံး သီခါနိၣ်ပၢ နီၣ်ထီၣ်ဝဲသိလ့ၣ် ဒီးဟဲက့ၤလၢ မ့ဆါ ဒီးဆူစးခမ သဝီန့ၣ်လီၤ. ဒီးခီဂာ်ဝဲသုးကီၣ်ကး သုးခိးခူသူၣ်တၢ်အလီၢ် ဒီးအသိလ့ၣ်အမဲာ်ညါန့ၣ် အိးထီၣ်ဃာ်ဝဲမ့ၣ်အူ လၢအကိာ်ပူၤန့ၣ် တအိးထီၣ်ဝဲဒၣ်ဘၣ်. ပှၤကွၢ်အီၤလီၤဂာ်လၢအမူးန့ၣ်လီၤ. လၢတၢ်န့ၣ်အဃိ ခးဝဲသီခါနိၣ်ပၢ ဒီးယူၤကွံာ်ဝဲဒၣ်န့ၣ်လီၤ. အဝဲအံၤန့ၣ်ဒီး ပကတဲတ့ၢ်မးလၢမ့ၢ်ကဒီးဝဲဒၣ်သီခါ လၢအဂ့ၤအဝါတပၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးအတၢ်န့ၣ်ဒ်ကကွဲးကမၣ်န့ၢ်အီၤတစဲးဖိလၢအဝဲဟဲက့ၤဝဲဒၣ် တၢ်ဆၢကတီၢ်န့ၣ်တလၢ လၢပှၤ lockdown အဆၢကတီၢ်လံ အဃိသတးဒီးန့ၣ်ဒီး မ့ၢ်ဟဲသးလၢကျဲဒ်လဲၣ်ဒ်တဲတဘၣ်ဘၣ်. အနီၢ်ကီၢ်န့ၣ်ဒ်တချုးလၢအဝဲ နကခးတၢ်ဘၣ်န့ၣ် နကဘၣ်ကိးပတုာ် မ့ၢ်က့လၢကိးပတုာ်မ့ၢ်တန့ၢ်ဘၣ်ဒ်ဒု ပှၤနီၣ်ဆူၣ်ထီၣ်ကါဒီးအဝဲန့ၣ်ဒု နခးသ့လီၤ. အဃိသတးဒီးန့ၣ် ယဆိကမိၣ်သးလၢ မ့ၢ်တၢ်မၤသးဒ်လဲၣ်ဆၢကတီၢ်ဖဲန့ၣ်အခါန့ၣ် ပတသ့ၣ်ညါဘၣ်. ကါမ့ၣ်အူန့ၣ် အိးထီၣ်ဝဲဒၣ်ကစီဒီ တဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး လၢခံဘျီန့ၣ် တဲဝဲဒၣ်ဘၣ်တၢ်ခးအီၤဒီးယူၤကွံာ်ဝဲဒၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲ လၢအလဲၤပၣ်ဃုာ်ဝဲစးခမ သဝီဖိ အောင်မျိုးသီ န့ၣ် ဘၣ်ဒိဝဲဒၣ်န့ၣ်လီၤ. တၢ်လီၢ်လၢအဘူးဒီးဝ့ၢ်ဂီၤထံးန့ၣ် တၢ်ဒီသဒၢသုး ကဟဲအိၣ်ဝဲဘူးဘူးတံၢ်တံၢ်တန့ၢ်တသ့ဘၣ်. ကဝီၤဒ့တၢ်လီၢ်အဝဲန့ၣ် ပှၤလၢအအိၣ်ဘူးကတၢၢ်မ့ၢ်ဝဲသုးကီၣ်ကးဒီးဖၠူစီၤထံန့ၣ်လီၤ. အဝဲန့ၣ်ဒီး ပယီၤသုးသ့ၣ်တဖၣ်န့ၣ် ပအၢပသီက့ၤဝဲဒၣ်လၢတမ့ၢ်အသုဝဲသ့ၣ်တဖၣ်ဘၣ်. ဘၣ်ဆၣ်န့ၣ်ပှၤသဝီဖိတဲဝဲဒၣ်တမ့ၢ်ဘၣ်ခွါဧၢ, နအိၣ်တၢ်လီၢ်ဝဲန့ၣ် န PDF အိၣ်ဝဲတဘူၣ်နီတဂၤဘၣ်. ပှၤလၢအအိၣ်ဖဲန့ၣ်န့ၣ် အိၣ်ဒၣ်ပယီၤသုးဒီးဖၠူစီၤထံလီၤ တဲဝဲဒၣ်. ကွဲးကဒီးဝဲဒၣ်ဆူမဲာ်ညါ တဲဝဲသုးကီၣ်ကးတကပၤတခီ ပာ်ဖျါထီၣ်ဝဲဒၣ်လၢသိလ့ၣ်အဖီခိၣ်န့ၣ် အိၣ်ဒီးမ့ၣ်အူဖျၢၣ်ရဲၣ်လီၤသးအဃိ တၢ်ဆိကမိၣ်ဝဲလၢတၢ်ဘံၣ်တၢ်ဘၢသိလ့ၣ် ဒီးတၢ်ခးကမၣ်အီၤကဲထီၣ်သးသ့ဝဲဒၣ်န့ၣ်လီၤ. တၢ်လၢနခးပှၤကညီဝံၤလံဒုး ကွၢ်ဖဲနကဘၣ်သးတဲန့ၣ် ပှၤသံဒီးတၢ်အတဲတၢ်တသ့ဧါ. အဃိသတးဒီးန့ၣ်ဒီး ကဆီၣ်ဘံၣ်ဆီၣ်ဘၢကခွံပူၤကဒီးဝဲဒၣ်အခိၣ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တၢ်လီၢ်လၢအဘူးဒီးတၢ်ခးဝဲသီခါနိၣ်ပၢအလီၢ်န့ၣ် ပူၤကွံာ် တောင်သာ သဝီဖိသးစၢ်ယဲၢ်ဂၤ တၢ်ခးသံဝဲဒၣ်အီၤန့ၣ် မ့ၢ်ဆးကမျၢၢ် ပှၤဟူးဂဲၤ ကီၢ်ပတံၤ ပှၤဘၣ်မူဘၣ်ဒါတဂၤတဲဘၣ်ဝဲ VOA ဒ်အံၤန့ၣ်လီၤ. ကဲ လဲၤကနၣ်ပၠးကွၢ်, တဲဝဲဒၣ်လၢအပူၤကွံာ်န့ၣ် တၢ်လီၢ်ဝဲန့ၣ် ပယီၤသုးခးသံပှၤသးစၢ်ယဲၢ်ဂၤတဘျီလံစ့ၢ်ကီး, တဲဝဲဒၣ်ဒ်အံၤ ကျဲစၢ်တရံးဝ့ၢ်ဒီးမၢ်ကၠံသမျ ဘၢၣ်စၢၤန့ၣ် သုးဂ့ၢ်ဝီတၢ်ဟူးတၢ်ဂဲၤ တဘျီမးတအိၣ်ဘၣ်. နာ်သက့ သုးကီၣ်ကးဒီးဖၠိစီၤထံဖီၣ်ဝဲသးစၢ်ဖိ ဖိသၣ်ဖိဒိၣ်ထီၣ်သီဖိယဲၢ်ဂၤ ဒီးမၤသံဝဲဒၣ်ဖဲတၢ်လီၢ် လၢအဘူးဒီးတၢ်ကဲထီၣ်အသးအလီၢ်ခဲအံၤန့ၣ်လီၤ. မ့ၢ်မၤသံဝဲဒၣ်လၢမတၤဒုဂ့ၢ်လဲၣ်ခီန့ၣ်ဒီး ပတသ့ၣ်ညါဘၣ်နၤ, တၢ်ဝဲအံၤဒ်သိးပှၤသးသမူဒုတအိၣ်ဒီးအလုၢ်အပှ့ၤနီတစဲးဘၣ်, လၢကီၢ်တဘ့ၣ်န့ၣ်အပူၤ အဲၣ်ဒိးမၤသံမတၤလဲၣ်မတၤလဲၣ်န့ၣ် မၤသံသ့လီၤ. နလဲၤဃ့ကဒါက့ၤပှၤသံခိၣ်ပှ့ၤတန့ၢ်ဘၣ်, တၢ်တခါအံၤတၢ်ကွၢ်ကၢ်, ကွဲးကဒီးဝဲဒၣ်ဆူမဲာ်ညါ မါတလ့ကီၢ်ပူၤ တနွံဃီအတီၢ်ပူၤ တၢ်ခးဝဲသီခါနူၤပၢ စယၤဒီးခံပၢ် ဒီးယူၤကွံာ်ဝဲဒၣ်န့ၣ်လီၤ. တၢ်ကဲထီၣ်သးအံၤ မ့ၢ်ကွၢ်န့ၣ် သုးအံၤ အိၣ်မူလူၤပိာ်ထွဲမၤထွဲသုးအတၢ်သိၣ်တၢ်သီ သုးလုၢ်လၢ်သကဲးပဝး လၢအဂ့ၤကၢ်ဝဲအဃိ ဒ်ပဲၤယ့ကီၢ်ဆၣ် သီခါနူၤပၢ လၢအထီဒါဝဲသုးကီၣ်ကး ဒီးတီခိၣ်ရိၣ်မဲဝဲတၢ်ပာ်ဖျါထီၣ်သး ပၣ်တနံၤကိၣ်တနၢ် ကၤစီၤ သပိးမိၣ် တၢ်တခါ ဝံသးစူၤယဖးကကအံၤလီၤ ယနၢ်တပၢၢ်ဘၣ်တၢ်တခါအံၤနီၤ, ဝံသးစူၤလီၤတၢ်ကွဲးဝဲဒၣ်သီၣ်ကါဒံးဖးကါအံၤ မ့ၢ်အလီၤတလီၤခါန့ၣ်ဒီး ယဘၣ်ဃ့ဘါကညါဆိဘၣ်စၢၤ တဲဝဲဒၣ် တပၢ် တဲဝဲဒၣ်ဒ်အံၤန့ၣ်လီၤ. ဒီးသီခါန့ၣ်ဒုးမ့ၢ်လီၤ, တဲဝဲဒၣ်နသုးသ့ၣ်တဖၣ်ဒီးတၢ်အသကဲးပဝး မၤတဘၣ်ဘၣ်နီၤ, ကွဲးကဒီးဝဲဒၣ်ဆူမဲာ်ညါ ပှၤမၤဆူၣ်မၤစိးတၢ်အခိၣ် မင်းအောင်လှိုင် အမူအဒါအိၣ်သၢ, အဝဲန့ၣ်သီခါနီၤ တပၢ်တဲဝဲဒၣ် အမူဒါအိၣ်ဝဲသၢ, အဝဲဒီးအတၢ်ခ့တၢ်ပှၤသုးဖိတဖၣ် အဝဲသ့ၣ်ပၢၤဃာ်တၢ်လီၢ်တၢ်ကျဲန့ၣ် ကဘၣ်ဖိးမံလိာ်သးဒီးတၢ်လူၤပိာ်မၤထွဲသုးအတၢ်သိၣ်တၢ်သီ လၢအဂ့ၤန့ၣ် လိၣ်ဝဲသပှၢ်ကတၢၢ်လီၤ. တၢ်ကပၤအံၤန့ၣ် ပထံၣ်ဘၣ်လၢအဂံၢ်စၢ်ဘါစၢ်ဒိၣ်မးန့ၣ်လီၤ. အတၢ်လဲၤခီဖျိစ့ၢ်ကီးလၢအညၣ်တၢ်လီၢ်န့ၣ် ဟးသုးကျိၤခါထံၣ်သဝီဖိ လဲၤနုာ်လီၤဒွဲၣ်ပှၤဒၢး, နုာ်လီၤလၢပှၤဒၢးပူၤ ဟံးန့ၢ်ပှၤထံဖှံၣ်နါဒံး တၢ်ထူးတၢ်တီၤ ပှၤပိာ်မုၣ်အတၢ်သူတၢ်သွဲ လၢာ်ဃုာ်ဒီးပှၤပိာ်မုၣ်အနံၣ်ဘိၣ်န့ၣ်လီၤ. အဝဲန့ၣ် သီခါတဂၤ အဝဲဒၣ် ပဲာ်ထံနီၤဖးဝဲဒၣ် မင်းအောင်လှိုင် အသုးကျိၤသ့ၣ်တဖၣ်န့ၣ် တဲဝဲဒၣ်တၢ်တၢ်ဖးနးညါ, နုာ်လီၤလၢပှၤဒၢးပှၤလီၢ်န့ၣ် အီၣ်ဟုၣ်အီၣ်ဘျၣ်ပှၤတၢ်ဟံးကွံာ်ပှၤထံဖှံၣ်ပှၤနါဒံး, လၢာ်ဃုာ်ဒီးပှၤပိာ်မုၣ်အတၢ်ပီးတၢ်လီ ပှၤပိာ်မုၣ်အနံၣ်ဘိၣ်ဘၣ်န့ၣ် တဲဝဲဒၣ်က့ၤကၠီၤကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲအဲၣ်ဒိးစံးဝဲတၢ်န့ၣ် သုးကဲထီၣ်ဝဲသုးအတၢ် အဝံသးစူၤ အဲၣ်ဒိးစံးဝဲတၢ်န့ၣ် သုးကဲထီၣ်ဝဲသုးလၢအဖးနးသံတဖုလံန့ၣ်လီၤ. မ့ၢ်ဝဲသုးလၢအတၢ်သူၣ်ထီၣ်ဆီလီၤသးအၢဝဲဒိၣ်မး, ဒီးမ့ၢ်ဝဲသုးလၢအတပျးဒီးသုးအတၢ်သိၣ်တၢ်သီ လၢကဘၣ်လူၤပိာ်မၤထွဲဝဲတဖၣ်န့ၣ်လီၤ. အခီပညီန့ၣ်ဒီး သုးအတၢ်သိၣ်တၢ်သီလၢအဂ့ၤဝါန့ၣ်ဒုးမ့ၢ်ဘၣ်လၢအအၢသီလဲၣ်လဲၣ်လီၤ. အဃိသတးဒီးန့ၣ်ဒီး မ့ၢ်ဘၣ်ကွၢ်ကဒါက့ၤန့ၣ်ဒုး အတလိၤလိာ်သးဒီးသုးအတၢ်သိၣ်တၢ်သီနီတမံၤဘၣ်. ကွဲးကဒီးဝဲဒၣ်ဆူမဲာ်ညါဘၣ်ဃးဒီး စကခ သဝီဖိ သဝီ သီခါနူၤပၢ တၢ်ခးအီၤဒီးယူၤကွံာ်ဝဲဒၣ်န့ၣ် သုးကီၣ်ကးတကပၤ ပာ်ဖျါထီၣ်ဝဲလၢတၢ်ဒီသဒၢသုးခးဝဲ ဒ်န့ၣ်အသိး ဝ့ၢ်န့ၣ်မ့ၢ်တၢ်ယိာ်ဖၠါတၢ သီခါနူၤပၢဖးဒိၣ် တၢ်ခးအီၤဝံၤ ယူၤကွံာ်အဆၢကတီၢ်ခါစ့ၢ်ကီး PDF ခးဝဲဒၣ်အီၤန့ၣ် သုးကီၣ်ကးထုးထီၣ်ပာ်ဖျါဘိးဘၣ်ရၤလီၤဝဲတၢ်ကစီၣ်လၢအဆိအချ့န့ၣ်လီၤ. နာ်သက့ ဝံၤအလီၢ်ခံ ကၤသိစ့ၣ်သီခါနူၤပၢ ဟီထီဒုးသ့ၣ်ညါ ခီဒုးသ့ၣ်ညါလီၤက့ၤတၢ် ကဲထီၣ်သးအမ့ၢ်အတီအဃိ လီၢ်ခံသုးကီၣ်ကးတကပၤ အၢၣ်လီၤက့ၤဝဲဒၣ်လၢအဝဲသ့ၣ်ခးဝဲန့ၣ်လီၤ. အဝဲန့ၣ်တၢ်ဂ့ၢ်လၢအကဲထီၣ်သးဒီးသီခါဖးဒိၣ်လၢညါတပၤ အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤ ခီဖျိလၢ သီခါလၢအတယူၤဘၣ်တပၤန့ၣ်ဒီး အဝဲရှဲလဲထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤ ခီဖျိလၢတၢ်ဂ့ၢ်တခါန့ၣ်အဃိ ပယီၤသုးသ့ၣ်တဖၣ်ဘၣ်ဂုၤကဒါက့ၤအလီၢ်ခံ ဒီးလၢခံဘျီန့ၣ် ပထံၣ်ဘၣ်လၢ စီၤမ့ထိဝဲဒၣ်က့ၤ ဘၣ်ဟဲဃ့ကညးက့ၤဝဲဒၣ် တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တၢ်ကဲထီၣ်သးဝံၤအလီၢ်ခံ ပှၤဂုာ်န့ၢ်ဆူၣ်တၢ်စိတၢ်ကမီၤအခိၣ်သုးခိၣ်ကျၢၢ် မင်းအောင်လှိုင် တၢ်ကဲထီၣ်သးအံၤ ကဘၣ်ပာ်ဃုာ် ကဘၣ်ပာ်လုၢ်ပာ်ပှ့ၤဝဲ ဒီးကဃ့ကညးက့ၤဝဲ လၢတၢ်သညူးသပှၢ်အပူၤန့ၣ် ပဆှၢန့ၢ်အီၤလံာ်ကဘျံးဝံၤလံ, ဒီးတၢ်ကဲထီၣ်သးဝဲအံၤ ပကသးပ့ၤနီၣ်အီၤအဂီၢ်တန့ၢ်တသ့ဘၣ်, ပက့ၤခီဆၢကဒါက့ၤအီၤန့ၣ်လီၤ. အဝဲန့ၣ်ဒီးအခီပညီ လၢတၢ်ဘူၣ်တၢ်ဘါတကပၤ ကွဲးထီၣ်ဝဲဒၣ်လံာ်ဆူ မင်းအောင်လှိုင် အအိၣ်လၢကဘၣ်ဃ့ကညးက့ၤဝဲ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အခီပညီမ့ၢ်တဃ့ဝံသးစူၤမးန့ၣ်ဒုး တၢ်ဂ့ၢ်ဝဲဒုးတမ့ၢ်လၢအညီဘၣ် ကကန့ၣ်မ့ၢ်နီၤ, ပသးပ့ၤနီၣ်အီၤတန့ၢ်တသ့ဘၣ် တဲဝဲဒၣ်ကကန့ၣ်, ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဝ့န့ၣ်မး ဝ့န့ၣ်မးတၢ်ယိာ်ဖၠါအတၢၢ် သီခါနိၣ်ပၢ တၢ်ခးအီၤဒီးယူၤကွံာ်ဝဲဒၣ်အဃိ စကဲကီၢ်ခီ သီခါနိၣ်ပၢ ပာ်ဘၣ်န့ၣ် ကီၢ်စနၣ် ဝံသးစူၤပာ်တၢ်ဃီ ကီၢ်စနၣ် ကၤစိၤ သပ့ၤမိၣ် အတၢ်ပာ်ဖျါထီၣ်သးအိၣ်ထီၣ်ဝဲလီၤ. ပှၤဂုာ်န့ၢ်ဆူၣ်တၢ်စိတၢ်ကမီၤအခိၣ် မင်းအောင်လှိုင် အနီၢ်ကစၢ် ကိၣ်တၢ် ကဘၣ်ဃ့ကညးက့ၤ သီဘုၣ်သီခါ ထံဖိကီၢ်ဖိကမျၢၢ်တဖၣ်လၢအနီၢ်ကစၢ်ကိၣ်တၢ်လီၤ. ဃ့ကညးလၢလံာ်ဒီးပှၤဂၤတဲဝဲန့ၢ်ခဲး အဝံသးစူၤ ဃ့ကညးလၢလံာ် ဒီးပှၤဂၤတဲန့ၢ်ခဲးတၢ်လၢအဂီၢ်တန့ၢ်ဘၣ်, ကဘၣ်မ့ၢ်လၢအနီၢ်ကစၢ်ကိၣ်တၢ်လီၤ. အန့ၣ်မး ပကထုးကွံာ်ပတၢ်သပ့ၤမိၣ်ပာ်ဖျါထီၣ်သးအံၤန့ၣ်လီၤ. အဝဲန့ၣ်ဒုး တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. သီခါတကပၤန့ၣ်ဒုး ခီပညီဟ့ၣ်ဃာ်ဝဲဒၣ် တၢ်အၢၣ်လီၤ အခီပညီန့ၣ် တၢ်ဃ့ကညးမ့ၢ်တအိၣ်ဘၣ်န့ၣ်ဒုး တၢ်ပာ်ဖျါထီၣ်သးကအိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. မ့မ့ၢ်ကဲလၢ မင်းအောင်လှိုင် မ့ၢ်ဃ့ကညးဝဲဒၣ်လၢအနီၢ်ကစၢ်န့ၣ်ဒုး တဲဝဲဒၣ်လၢ ဘၣ်ဃးဒီးတၢ်ကပာ်ဖျါထီၣ်သးသ့ၣ်တဖၣ်န့ၣ် တအိၣ်လၢၤဘၣ် တဲဃာ်ဝဲဒၣ်ကကန့ၣ်န့ၣ်လီၤ. အဝဲအံၤဒီးမ့ၢ်ကဒီးဝဲဒၣ်တၢ်ကစီၣ် လၢအကဲထီၣ်ဝဲဒၣ်သးဒီးသီခါ လၢပယီၤသုးခးသံကွံာ်ဝဲဒၣ်သ့ၣ်တဖၣ် ခံပၢ်လံ တၢ်ဆၢကတီၢ်ဖဲစှၤသီအတီၢ်ပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါအံၤတၢ်ကစီၣ်လၢ ဟံးန့ၢ်လၢ VOA လၢပယီၤကျိာ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.